ပှၤ submit သ့ၣ်တဖၣ်, ဒီးတၢ်အိၣ်မူအခီပညီသ့ၣ်တဖၣ်အီၤ, အကမၤလိသကိးလံာ်ဝဲန့ၣ်လီၤ. လံာ်ပှၤစံၣ်တဲၤတဲလီၤတၢ်, လံာ်ဝဲန့ၣ်အနီၣ်ဂံၢ် 2 ဆၢဖိသ့ၣ်တဖၣ်, နဖျါဝဲဒၣ်ဖဲဆၢဖးဒိၣ် 2 ဆၢဖိ 23 ဒီး 12 ဆၢဖိ 13, 14 အီၤလီၤ. ပှၤကညါလၢပသရၣ်မုၣ် တၢ်ပၢလီၢ်ဆ့ၣ်နီၤကဖးန့ၢ်ဝဲအီၤလီၤ. စံၣ်တဲၤတဲလီၤတၢ်အဆၢဒိၣ် 2 အဆၢဖိ 24, ပှၤကညီအီၣ်တၢ်ဒီးအီတၢ်, ဒီးမုၢ်လၢ်တၢ်ဂ့ၢ်လၢအမၤတၢ်အပူၤန့ၣ် မ့ၢ်တၢ်ဂ့ၢ်ကတၢၢ်လၢအဂီၢ်လီၤ. အဝဲန့ၣ်စ့ၢ်ကီး ယထံၣ်လၢအဟဲလၢယွၤအစုလီၤ. အဆၢဒိၣ် 12 အဆၢဖိ 13, 14, အဆၢဒိၣ် 12 အဆၢဖိ 13, 14, တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်. ပျံၤယွၤ ဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. အဂ့ၢ်ဒ်အံၤ, ယွၤကဒုးဟဲကယဲၢ်တၢ်မၤအိၣ်ဒီးတၢ်ခူသူၣ်ခဲလၢာ်, ဂ့ၤမ့ၢ်ဂ့ၤ, အၢမ့ၢ်ဂ့ၤ, ဆူတၢ်စံၣ်ညီၣ်အပူၤန့ၣ်လီၤ. တၢ်ဘျုးလီၤ. ပဝဲပှၤကညီတၢ်အိၣ်မူအဂ့ၢ်ခိၣ်သ့ၣ်န့ၣ်, တဲအမိၢ်ပှၢ်ခိၣ်သ့ၣ်န့ၣ်မ့ၢ်ဒၣ် တၢ်ပျံၤကစၢ်ယွၤ, ဒီးတၢ်တိၢ်န့ၢ်ဖံးဟီၣ်ခိၣ်ဖိပှၤ, ဖဲပှၤဝဲသ့ၣ်ညါက့ၤဝဲဒၣ်တၢ်အိၣ်မူအံၤအိၣ်ဒီးအခီပညီန့ၣ်လီၤ. ဒီးလံာ်တဘ့ၣ်အံၤန့ၣ် အနီၣ်ဂံၢ် 2 အဆၢဒိၣ်န့ၣ်မ့ၢ်ဒၣ် 12 လီၤ. ဆၢဖိ 12 န့ၣ်, အဝဲ ပှၤထံၣ်က့ၤဝဲဒၣ်လၢပတၢ်အိၣ်မူန့ၣ် အဝဲတဲဝဲဒၣ်မ့ၢ်တၢ်ခဲလၢာ်ခဲဆ့မ့ၢ်တၢ်ကလီကလီ, တၢ်ကလီကလီလီၤ. Vanity is vanity ဘၣ်နီၤ. ဘၣ်ဆၣ်အဝဲထံၣ်လီၤက့ၤတၢ်အိၣ်မူလၢ ယွၤလၢကစၢ်ယွၤတကပၤအီၤနီၤ, ယွၤတၢ်ထံၣ်တကပၤမၤဒီး တၢ်န့ၢ်ဝဲဒၣ် ယွၤဂ့ၢ်ပီညါအတၢ်ဟ့ၣ်ထီၣ် ကလၢဆူညါတစဲးအိၣ်န့ၣ် လၢပှၤစံၣ်တဲၤတဲလီၤတၢ်အိၣ်ဒီးတၢ်ကစီၣ်လၢအိၣ်ဒီးစိကမီၤ လၢပဝဲလၢပအိၣ်မူလၢစိၤဆၢကတီၢ်လၢပှဲၤဒီးတၢ်အဲၣ်လီၤသး တၢ်အဲၣ်ဟီၣ်ခိၣ်, အဝဲန့ၣ် ခဲပအိၣ်မူဆၢကတီၢ်ခဲအံၤန့ၣ် ပှဲၤဒီးတၢ်အဲၣ်လီၤပှၤသးသ့ၣ်တဖၣ် selfishness ဒီးတၢ်အဲၣ်ဟီၣ်ခိၣ် the love of the world and the love of the flesh, the love of eyes, မဲာ်ချံတၢ်ထံၣ်သ့ၣ်တဖၣ် ဒိၣ်စိဝဲအဆၢကတီၢ်လီၤ. လၢတၢ်အိၣ်မူပူၤသ့ၣ်တဖၣ်န့ၣ်လီၤ. လံာ်တဖၣ်အံၤန့ၣ် သိၣ်လိပှၤလၢ ပလံာ်တဘ့ၣ်အံၤန့ၣ် သိၣ်လိပှၤလၢတၢ်မၤန့ၢ်မၤနၢၤတၢ်ဒိၣ်ဒိၣ်မုၢ်မုၢ်, ဒီးတၢ်သူၣ်ခုသးခုလၢအမ့ၢ်တီလၢပအိၣ်ကၢအိၣ်ခိၣ်ဝဲထီဘိန့ၣ်ဘၣ်. တၢ်သူၣ်မံသးမုာ်တံၢ်နီၢ်ဟဲဝဲဒၣ်ခီဖျိလၢတၢ်မၤယွၤအတၢ်မၤ ဒီးတၢ်လူၤပိာ်ထွဲ အဝဲတၢ်ဘၣ်သးအကျဲလၢပတၢ်အိၣ်မူအပူၤန့ၣ်လီၤ. လံာ်ပှၤစံၣ်တဲၤတဲလီၤတၢ် အတၢ်မ့ၢ်တၢ်တီလၢ တလီၢ်လီၢ်န့ၣ် ဘၣ်တၢ်လၢကပာ်ကွံာ်အီၤန့ၣ်မ့ၢ်ဝဲဒၣ် တၢ်အိၣ်မူန့ၣ် မ့ၢ်တၢ်ဆၢကတီၢ်လၢပကဘၣ်မုၢ်လၢ်သးခုဝဲအဂီၢ်န့ၣ်လီၤ. ဒီးကစၢ်ယွၤတ့လီၤပှၤန့ၣ် လၢပကအိၣ်မူလၢတၢ်မုၢ်လၢ်သးခု, တၢ်စီၤပီလူးကွဲးန့ၢ်ဝဲ လၢဖံလံးပံး 4 ဆၢဖိ 4 န့ၣ်လီၤ. လၢကစၢ်ပူၤတမူယိာ်ဃီတက့ၢ်, ယစံးကဒီးသးခုတက့ၢ်. တၢ်သးခုန့ၣ်စံးဝဲဒၣ် လၢပှၤကညီကိးဂၤဒဲးကအီၣ်တၢ်အီတၢ် အမုၢ်လၢ်တၢ်ဂ့ၤလၢအမၤ ခဲလၢာ်အပူၤန့ၣ် မ့ၢ်ယွၤတၢ်ဟ့ၣ်စ့ၢ်ကီးန့ၣ်လီၤ. တၢ်ဆိကမိၣ်လီၤလီၤဆီဆီလၢလံာ်အံၤအပူၤန့ၣ်မ့ၢ်ဝဲဒၣ် တၢ်ဂ့ၢ်လၢမၤဟူးမၤဂဲၤပှၤအသးလၢပထံၣ်န့ၢ်အီၤလၢလံာ်တဘ့ၣ်အံၤန့ၣ် ဒ်ဝဲန့ၣ်မ့ၢ်ထါစ့ၢ်ကီးလီၤ. အထါတဖၣ်အကျါန့ၣ်မ့ၢ်ဝဲဒၣ် တၢ်ခဲလၢာ်န့ၣ်အိၣ်ဒီးအဆၢကတီၢ်ဒၣ်ဝဲအဂ့ၢ်န့ၣ်လီၤ. တၢ်ဆၢကတီၢ်လၢပှၤကအိၣ်ဖျဲၣ်ထီၣ်အဂီၢ်, တၢ်ဆၢကတီၢ်လၢပှၤကသံအဂီၢ်, တၢ်ဆၢကတီၢ်လၢ ပကသူၣ်တၢ်ဖျးတၢ်အဂီၢ်, တၢ်ဆၢကတီၢ်လၢပကထဲထီၣ်ကွံာ်တၢ် အိၣ်ဝဲဒၣ်, တၢ်လၢပသူၣ်တံၢ်တဖၣ် ပကထဲထီၣ်ကွံာ်ဝဲ တၢ်န့ၣ်အိၣ်စ့ၢ်ကီးလီၤ. လံာ်စီဆှံတတီၤအံၤန့ၣ် ပမ့ၢ်ဟံးန့ၢ်မၤလိအီၤလီၤတံၢ်လီၤဆဲးန့ၣ် ကမၤအိးထီၣ်က့ၤတၢ်ဟူးဃီၣ်လီၤပလိာ် ပတၢ်အိၣ်မူ လၢပတၢ်အိၣ်မူတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ်လီၤ. ပကွၢ်ဆၢၣ်မဲာ်တၢ်တလီၢ်လီၢ်န့ၣ် တဂ့ၤမ့ၢ်နီၤ, မၤတဲန့ၣ်တလီၢ်လီၢ်ဂ့ၤအီၤလီၤ. ပဘၣ်ကွၢ်ဆၢၣ်မဲာ် တၢ်ခဲလၢာ်ခဲဆ့အိၣ်ဒီးဆၢကတီၢ်လီၤ. အဃိန့ၣ် ဒ်တဘ့ၣ်သ့ပဖးအီၤန့ၣ် ပမၤန့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢတၢ်ခဲလၢာ်အိၣ်ဒီးဆၢကတီၢ်န့ၣ်လီၤ. တၢ်ဃုသ့ၣ်ညါပှၤစံၣ်တဲၤတဲလီၤတၢ် လံာ်တၢ်ပှၤစံၣ်တဲၤတဲလီၤတၢ် တၢ်ကွဲးလၢအမ့ၢ်ဝဲဒၣ်တၢ်ကလီကလီ တၢ်ကလီကလီလီၤ. 1 တုၤလၢ အဆၢဖိ 1, ဆၢဖးဒိၣ် 1, 1 တုၤလၢ 11 န့ၣ် အဝဲန့ၣ်ကွဲးဒၣ်တၢ်ကလီကလီ တၢ်ကလီကလီလီၤ. ပှၤစံၣ်တဲၤတဲလီၤပာ်ဖျါဝဲဒၣ်လၢတၢ်ခဲလၢာ်န့ၣ် မ့ၢ်တၢ်ကလီကလီ တၢ်ကလီကလီလီၤ. တၢ်အိၣ်မူလၢမုၢ်ဖီလာ်အံၤန့ၣ် အိၣ်ဖျါဝဲလၢအဘျုးအဖှိၣ်တအိၣ်ဘၣ်အမဲာ်ညါ အိၣ်ဒီးတၢ်သဘံၣ်ဘုၣ်အါမးန့ၣ်လီၤ. ဆၢဖိ 1 တုၤလၢ 11 န့ၣ် ပာ်ဖျါဝဲဒၣ်တၢ်ဂ့ၢ်မိၢ်ပှၢ်အံၤ တမံၤအံၤ အကတၢၢ်တအိၣ်ဘၣ်, ဒီးအိၣ်ဒၣ် အိၣ်ဖျါဝဲဒၣ်လၢတၢ်ခဲလၢာ်န့ၣ် ခီပညီတအိၣ်ဘၣ်. ဒီးလဲၤတရံးဒၣ်အသးလၢဟီၣ်ခိၣ်န့ဆၢၣ်အပူၤ, ဒီးလၢတၢ်စံၣ်စိၤတဲစိၤအပူၤန့ၣ်လီၤ. မ့ၢ်ပကဖးဒိကနၣ်သကိး တၢ, စီၤပၤဒိၣ် 1 ဆၢဖိ 3 တုၤလၢ 11, ဒ်သိးပကနၢ်ပၢၢ်တၢ်ဂ့ၢ်ဂ့ၤထီၣ်အါတစဲးဘၣ်. ပှၤစံၣ်တဲၤတဲလီၤတၢ်အဆၢဒိၣ် 1 အဆၢဖိ 1 တုၤလၢ 13, စီၤဒၤဝံးအဖိခွါစီၤပၤလၢယရူၤၡလ့ၣ်အပူၤ, ပှၤစံၣ်တဲၤတဲလီၤတၢ်အတၢ်ကတိၤလီၤ. တၢ်ကလီကလီအတၢ်ကလီကလီန့ၣ် ပှၤစံၣ်တဲၤတဲလီၤတၢ်စံးဝဲဒၣ်, တၢ်ကလီကလီအတၢ်ကလီကလီန့ၣ်, တၢ်ခဲလၢာ်မ့ၢ်တၢ်ကလီကလီလီၤ. ပှၤဘၣ်ဘျုးဘၣ်ဖှိၣ်လၢအမၤတၢ်ခဲလၢာ်လၢအမၤဝဲလၢမုၢ်အဖီလာ်န့ၣ် မ့ၢ်မနုၤတမံၤလဲၣ်. ပှၤတစိၤလဲၤဝဲဒီးပှၤတစိၤဟဲဝဲလီၤ. မ့မ့ၢ်ဟီၣ်ခိၣ်အိၣ်ဝဲဆိးဝဲလီၤထူလီၤယိာ်လီၤ. မုၢ်ဟဲထီၣ်ဒီးမုၢ်လီၤနုာ်, ဒီးလဲၤဝဲချ့ချ့ဆူအလီၢ်ဖဲအဟဲထီၣ်ဝဲလီၤ. ကလံၤလဲၤဆူကလံၤထံး, ဒီးဃၣ်ကဒါက့ၤအသးဆူကလံၤစိး, တရံးထီဘိလၢအလဲၤတၢ်, ဒီးကလံၤဟဲက့ၤကဒါက့ၤ ဒ်အကဝီၤတဖၣ်အသိးန့ၣ်လီၤ. ထံကျိယွၤလီၤဆူပီၣ်လဲၣ်ပူၤခဲလၢာ်ဘၣ်ဆၣ်ဒီး ပီၣ်လဲၣ်တပှဲၤဘၣ်. ဖဲအလီၢ်လၢထံကျိဟဲန့ၣ် လဲၤကဒီးဆူန့ၣ်လီၤ. ကယဲၢ်တၢ်ခဲလၢာ်ပှဲၤဒီးတၢ်ဘှံးသူၣ်ဘှံးသးလီၤ. ပှၤကညီစံၣ်တဲၤတဲလီၤအီၤတသ့ဘၣ်. ပှၤမဲာ်ကွၢ်တၢ်ဘၣ်ဆၣ်ဒီးတဘျဲကွၢ်ဘၣ်, ဒီးပှၤအနၢ်တဘျဲနၢ်ဟူဘၣ်တၢ်ဘၣ်. တၢ်လၢအအိၣ်တ့ၢ်န့ၣ် မ့ၢ်တၢ်လၢအကဟဲထီၣ် အကကဲထီၣ်, ဒီးတၢ်လၢအမၤတ့ၢ်အသးန့ၣ် မ့ၢ်တၢ်လၢအကမၤအသးလီၤ. ဒီးတၢ်အသီတအိၣ်လၢမုၢ်အဖီလာ်ဘၣ်. ကွၢ်ကွၢ်, အဝဲအံၤမ့ၢ်တၢ်အသီန့ၣ်, တၢ်လၢပစံးလၢအဂ့ၢ်ဒ်န့ၣ်သ့အိၣ်ဝဲတမံၤမံၤဧါ. အဝဲန့ၣ်အိၣ်တ့ၢ်ဝဲလၢပျၢၤလၢပတချုးအိၣ်ဒံးဘၣ်လီၤ. တၢ်သ့ၣ်နီၣ်ထီၣ်က့ၤတၢ်လၢပျၢၤတအိၣ်ဘၣ်. ဒီးတၢ်လၢအကဟဲန့ၣ် ပှၤလၢအကဟဲလၢအလီၢ်ခံန့ၣ် တသ့ၣ်နီၣ်ထီၣ်က့ၤဘၣ်အီၤဘၣ်. တၢ်လၢယၤအံၤ ပှၤစံၣ်တဲၤတဲလီၤတၢ်, ယမ့ၢ်စီၤပၤလၢယရူၤၡလ့ၣ်လီၤ. ဒီးယပာ်ယသးလၢယကဃုန့ၢ်ဒီးချုးန့ၢ်ကယဲၢ်တၢ်ခဲလၢာ်လၢအမၤအသးလၢမူခိၣ်အဖီလာ်အဂ့ၢ် လၢတၢ်ကူၣ်သ့လီၤ. မ့ၢ်တၢ်မၤအအၢလၢယွၤဟ့ၣ်လီၤပှၤကညီဖိဒ်သိးအကမၤအီၤလီၤ. မ့မ့ၢ်မ့မ့ၢ်, ဖဲလါဆူညါတခါလီၤ, ဖးဒိၣ် 1 ဆၢဖိ 12 တုၤလၢဆၢဖးဒိၣ် 9 ဆၢဖိ 12, ဝံသးစူၤလါဆူညါ slide တခါလီၤ. ပှၤစံၣ်တဲၤတဲလီၤတၢ် ဖျါဝဲဒၣ်လၢ တၢ်ဃုထံၣ်န့ၢ်တၢ်အခီပညီ ဒီးတၢ်သူၣ်မံသးမုာ် လၢကျဲအါဘိဒ်မ့ၢ်ပှၤအိၣ်လၢ ပှၤအိၣ်ဒီးတၢ်ထူးတၢ်တီၤအါတဂၤအသိးန့ၣ် အဝဲစးထီၣ်ဝဲဒၣ်လၢဃုထံၣ်န့ၢ်တၢ်ကူၣ်သ့ wisdom လီၤ. အဝဲစးထီၣ်ဝဲဒၣ်လၢတၢ်ဃုထံၣ်န့ၢ်တၢ်ကူၣ်သ့ဒီးကစၢ်ယွၤဟ့ၣ်လီၤအီၤနီၤ. အန့ၣ်ဆၢဖးဒိၣ် 1 ဆၢဖိ 12 တုၤလၢ 18, တၢ်အံၤဝံၤအလီၢ်ခံန့ၣ် အဝဲလဲၤကဒီးဝဲဒၣ်ဆူတၢ်ဃုတၢ်နံၤတၢ်အ့ တၢ်မုာ်တၢ်လၤ ဒီး speed ထံန့ၣ်လီၤ. ဝဲလဲၤဝဲတဆီတဆီနီၤ wisdom လၢညါဝံၤဒီး အဝဲဃုဝဲဒၣ်တၢ်နံၤတၢ်အ့ တၢ်မုာ်တၢ်လၤဒီး speed ထံ တၢ်လီၢ်ခံန့ၣ် တၢ်န့ၣ်လီၢ်ခံန့ၣ် အဝဲလဲၤဃုကဒီးဝဲဒၣ်လၢတၢ်ဖံးတၢ်မၤဒီး ပိာ်မုၣ်ပိာ်မၢၤသ့ၣ်တဖၣ် ဒီးတၢ်ထူးတၢ်တီၤန့ၣ်လီၤ. ဝဲပထံၣ်ဘၣ်လၢ ဖဲသရၣ်မုၣ်တၢ်ဖးကဒီးအတၢ်န့ၣ် ပကဖး ဆၢဖးဒိၣ် 2 ဆၢဖိ 1 တုၤလၢ 11 အီၤ ပှၤစံၣ်တဲၤတဲလီၤတၢ်အဆၢဖးဒိၣ် 2 အဆၢဖိ 1 တုၤလၢ 3, ယစံးလၢယသးကံၢ်ပူၤဟဲ, ယကမၤကွၢ်နၤလၢတၢ်နံၤတၢ်အ့လီၤ. မၤသးဒ်န့ၣ်ဒီးမုၢ်လၢ်တၢ်လၢတၢ်ဂ့ၢ်တက့ၢ်. ဒီးကွၢ်ကွၢ်, အဝဲန့ၣ်မ့ၢ်စ့ၢ်ကီးတၢ်ကလီကလီလီၤ. ယစံးလၢတၢ်နံၤတၢ်အ့အဂ့ၢ်န့ၣ် မ့ၢ်တၢ်ပျုၢ်, ဒီးလၢတၢ်သးခုအဂ့ၢ်န့ၣ် မ့ၢ်အဂီၢ်မနုၤလဲၣ်. ယဃုလၢယသးလၢယကမၤမုာ်ယညၣ်လၢယစပံးထံ, ဒီးယသးဆှၢဒံးယၤလၢတၢ်ကူၣ်သ့, လၢယကဟံးဃာ်ပှၤဟးဂီၤဖိအတၢ်တူ, ယကထံၣ်တၢ်လၢအဂ့ၤ, ဒီးပှၤကညီဖိလၢအကမၤလၢမူခိၣ်အဖီလာ်တစိၤဒၣ်အီၤလီၤ. ယမၤတၢ်အဒိၣ်တဖၣ်, ယမၤဟံၣ်ယသူၣ်စပံးအလီၢ်, ယသူၣ်ဖီအလီၢ်, ဒီးတၢ်သၣ်အလီၢ်, ဒီးယသူၣ်သ့ၣ်လၢအသၣ်တၢ်ကိးကလုာ်ဒဲးလီၤ. ယမၤကမါတဖၣ် ဒ်သိးကဖိၣ်ထံလၢသ့ၣ်တဖု ဖဲအတၢ်ဒုးမဲထီၣ်သ့ၣ်တဖၣ်န့ၣ်လီၤ. ယမၤန့ၢ်ကုၢ်ပိာ်ခွါဒီးကုၢ်ပိာ်မုၣ်, ဒီးယအိၣ်ဒီးကုၢ်အိၣ်ဖျဲၣ်လၢယဟံၣ်ပူၤ, ဒီးယအိၣ်ဒီးဂီၤဖံးအဖုတဖၣ်, ဒီးသိဒီးမဲာ်တဲးလဲးအါအကလဲာ်, အါန့ၢ်ကယဲၢ်ပှၤလၢအအိၣ်ဝဲလၢယမဲာ်ညါ, လၢယရူၤၡလ့ၣ်အပူၤတက့ၢ်လီၤ. ဒီးယပာ်ဖှိၣ်ကျိၣ်အိၣ်စ့အိၣ်, ဒီးထူအိၣ်လွဲၢ်အိၣ်, ဒီးတၢ်လုၢ်ဒိၣ်ပှ့ၤဒိၣ်ဘၣ်ဃးဒီးစီၤပၤ, ဒီးထံအိၣ်ကီၢ်အိၣ်တဖၣ်လီၤ. ယမၤန့ၢ်ပှၤသးဝံၣ်တၢ်ပိာ်ခွါ ဒီးပှၤသးဝံၣ်တၢ်ပိာ်မုၣ်, တၢ်လၢပှၤကညီဖိမုၣ်လၢ တၢ်လၢပှၤကညီဖိမုၢ်လၢ်လၢအီၤ ပမၤဒီးပသံၣ်မၤတဖၣ်လီၤ. ဒီးယဒိၣ်ထီၣ်ဒီးယတၢ်အါထီၣ်အါန့ၢ်ကယဲၢ်ပှၤလၢအအိၣ်လၢယမဲာ်ညါလၢယရူၤၡလ့ၣ်အပူၤတက့ၢ်လီၤ. ဒီးယတၢ်ကူၣ်သ့အိၣ်ဒံးစ့ၢ်ကီးဒီးယၤလီၤ. ဒီးကယဲၢ်တၢ်လၢယမဲာ်ဆၢတၢ်န့ၣ် ယဒုးန့ၢ်ဘၣ်အီၤ, ယတတြီယသးလၢတၢ်ဒုးခူယသးနီတမံၤဘၣ်. အဂ့ၢ်ဒ်အံၤ, ယသးခုလၢယမၤတၢ်ခဲလၢာ်အပူၤ, ဒီးအဝဲန့ၣ်မ့ၢ်ယဂီၢ်လၢယမၤတၢ်အဃိလီၤ. ဒီးယကွၢ်ကယဲၢ်တၢ်မၤလၢယစုမၤဝဲ, ဒီးတၢ်မၤလၢယမၤ, ဒီးတၢ်ဘှံးယသး, ဒီးကွၢ်ကွၢ်, ကယဲၢ်တၢ်ခဲလၢာ်မ့ၢ်တၢ်ကလီကလီ, ဒီးတၢ်မၤတဂီၤတသီၣ်ဘၣ်တၢ်ဘၣ်, ဒီးတၢ်ဘျုးတၢ်ဖှိၣ်တအိၣ်ဘၣ်လၢမုၢ်အဖီလာ်ဘၣ်. မ့မ့ၢ်တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ. ပလဲၤဆူညါတကဘျံးဘၣ်. ဘၣ်ဆၣ် ပှၤကွဲးလံာ်တၢ်စံၣ်စိၤတဲလီၤစံးဝဲဒၣ်, တၢ်သ့ၣ်တဖၣ်အံၤန့ၣ် ဆှၢဒၣ်အီၤဆူသးအတၢ်လီၤဃိ emptiness, တၢ်အီစပံးထံ တၢ်ကူၣ်သ့တၢ်သးဆးသ့ၣ်တဖၣ်အကျဲ, အဝဲဃုဝဲဒၣ် တၢ်နံၤတၢ်အ့ ဒီးအ project သ့ၣ်တဖၣ်အါမး တူၢ်တၢ်ဖျးတၢ်ဒၢပၢၢ် ထံသ့ၣ်တဖၣ်မ့ၢ်နီၤ, အဝဲမၤဝဲဒၣ်တၢ်ဖီကရၢၢ်သ့ၣ်တဖၣ် ဒီးအဝဲ ပိာ်မုၣ်ပိာ်မၢၤသ့ၣ်တဖၣ်ပာ်အီၤလီၤ. တၢ်ဖံးတၢ်မၤသ့ၣ်တဖၣ် အကလုာ်ကလုာ်သနာ်က့ အဝဲထံၣ်ဝဲတၢ်သ့ၣ်တဖၣ်န့ၣ် ဆှၢဒၣ်အီၤဆူတၢ်တူၢ်လိာ်ကွံာ်သးလီၤတီၤဖီတၢ်န့ၣ် ဒိၣ်န့ၢ်ဒံးပှၤဟးဂီၤဖိတၢ်အိၣ်မူအဃိန့ၣ်လီၤ. နအိၣ်ဒီးတၢ်မနုၤမနုၤမနုၤ တၢ်ကူၣ်ဘၣ်ကူၣ်သ့န့ၣ် ပှၤထံၣ်နီၤတ့ၢ်ဘၣ်ထဲလၢကစၢ်ယွၤအပူၤန့ၣ်လီၤ. အဃိန့ၣ် ပှၤကွဲးလံာ်တၢ်စံၣ်တဲၤတဲလီၤတဂၤအံၤန့ၣ် အဝဲမၤကွၢ် slide တခါမး, တၢ်ဆၢကတီၢ်သ့ၣ်တဖၣ်အံၤန့ၣ် လဲၤတရံးသးဒ်န့ၣ်လီၤ. ယွၤတၢ်သိၣ်တၢ်သီစ့ၢ်ကီးစ့ၢ်ကီးန့ၣ် တဆီတလဲသးလၢၤဘၣ်. ဒီးတၢ်ဆၢကတီၢ်န့ၣ်ဖုၣ်ဝဲ, ဒီးတၢ်လီၤထူလီၤယိာ်လၢဟီၣ်ခိၣ်အံၤန့ၣ် တအိၣ်ဝဲဘၣ်န့ၣ်လီၤ. ပကအိၣ်မူဘၣ်လၢဟီၣ်ခိၣ်အံၤန့ၣ် လီၤထူလီၤယိာ်တအိၣ်နီတဂၤဘၣ်. အဃိန့ၣ် အဝဲထံၣ်န့ၢ်ဝဲလၢတၢ်ဃုတၢ်သ့ၣ်တဖၣ်န့ၣ်မ့ၢ်တၢ်ကလီကလီသ့ၣ်တဖၣ် တၢ်ကလီကလီန့ၣ်လီၤ. ပလဲၤဆူညါတခါ အဆၢဒိၣ် 4 ဒီး အဆၢဒိၣ် 4 ဒီးအဆၢဒိၣ် 5 န့ၣ် ဃုထံၣ်န့ၢ်ဝဲတၢ်လၢအဘျုးတအိၣ်ဘၣ်, ဒ်မ့ၢ်တၢ်အိၣ်မူကရူၢ်တၢ်ရ့လိာ်ဘၣ်ထွဲ social relationships ဒ်တၢ်ဆီၣ်အံၣ်ဆီၣ်ဆံး, တၢ်ဆီၣ်သနံးတၢ်, တၢ်ပြၢလိာ်သး, တၢ်သူၣ်လီသးကွံ, တၢ်ဟ့ၣ်စိဟ့ၣ်ကမီၤ, အဝဲဃုဝဲလၢနီၢ်ကစၢ်ဒၣ်ဝဲတကးဒံးဘၣ် လၢ social relationships တကပၤသနာ်က့န့ၣ် အဝဲထံၣ်ဝဲလၢ တၢ်ဆီၣ်အံၣ်သနံးသ့ၣ်တဖၣ်, တၢ်ဆီၣ်အံၣ်ဆီၣ်ဆံးသ့ၣ်တဖၣ်အိၣ်ဝဲဒၣ်, တၢ်ဆီၣ်သနံးသ့ၣ်တဖၣ်, တၢ်ပြၢလိာ်သးသ့ၣ်တဖၣ်, တၢ်သူၣ်လီသးကွံသ့ၣ်တဖၣ်, တၢ်ဟ့ၣ်စိဟ့ၣ်ကမီၤသ့ၣ်တဖၣ်, ဒီးအဝဲထံၣ်န့ၢ်ဝဲလၢ တၢ်ဘူၣ်တၢ်ဘါအပူၤဒၣ်လဲာ်န့ၣ် တၢ်ရ့လိာ်ဘၣ်ထွဲသနာ်က့န့ၣ်အိၣ်ဒီး ဝဲဒၣ်မိၢ်လုၢ်ပၢ်လၢ် အါလီၤအါလီၤမ့ၢ်နီၤ, ဒီးတၢ်ထုကဖၣ်လၢအနီၢ်သံတအိၣ်ဘၣ်, တၢ်အၢၣ်လီၤအီလီၤလၢတၢ်ထံဃာ်အီၤအိၣ်ဝဲ, လၢပတ့ပဖီပသးအခါန့ၣ် သရၣ်ဒိၣ်သ့ၣ်တဖၣ်တူၢ်ဘၣ်ဝဲ, နကတီဒီးဧါ ဖှီၣ်မ့ၢ်ဂ့ၤ, ဖုတီၤမ့ၢ်ဂ့ၤ, အိၣ်ဆူၣ်အိၣ်ချ့မ့ၢ်ဂ့ၤ, ဘၣ်ဆူးဘၣ်ဆါမ့ၢ်ဂ့ၤ, နကထွဲကွၢ်ထွဲအီၤ, တၢ်အၢၣ်လီၤအီလီၤလၢနကမူကမၣ်, တၢ်အၢၣ်လီၤအီလီၤတဟံးဃာ်ဝဲအီၤနီၤ, အိၣ်အဃိန့ၣ် တၢ်အိၣ်မူအခီပညီန့ၣ် နထံၣ်န့ၢ်အီၤသ့ဒၣ်ထဲလၢယွၤအပူၤန့ၣ်လီၤ. အဝဲထံၣ်က့ၤဝဲလၢ relationship တၢ်ဒ်န့ၣ်လီၤ. တၢ်ဟ့ၣ်ကူၣ်ဟ့ၣ်ဖးလၢတၢ်အိၣ်မူ လၢတၢ်ကလီကလီအပူၤ, အဝဲန့ၣ်မ့ၢ်ဝဲဒၣ် ပတၢ်အိၣ်မူန့ၣ် အဝဲထံၣ်ဝဲဒၣ်မ့ၢ်တၢ်ကလီကလီ တၢ်ကလီကလီန့ၣ်လီၤ. တၢ်မၤလိလၢကဟ့ၣ်ပှၤ တၢ်ကူၣ်သ့တၢ်သးဆးသ့ၣ်တဖၣ်န့ၣ် ပကထံၣ်န့ၢ်အီၤဖဲ ဆၢဖးဒိၣ် 7, ဆၢဖိ 1 တုၤလၢဆၢဖးဒိၣ် 9 ဆၢဖိ 12 န့ၣ်အပူၤန့ၣ်လီၤ. တၢ်အိၣ်မူဖှံဖှံညီညီဒီးတၢ်ဃူတၢ်ပၠီၣ်တၢ်ပာ်သ့ၣ်တဖၣ်န့ၣ် ဘၣ်တၢ်န့ၣ်လီၤ. ပကဘၣ်ဆိကမိၣ်တၢ်ပဟဲဒ်လဲၣ် ဖဲအိၣ်လၢဟီၣ်ခိၣ်ချၢဝဲန့ၣ်လီၤ. ဒီးဖဲအိၣ်လၢဟီၣ်ခိၣ်ချၢအခီပညီမ့ၢ်တၢ်မနုၤလဲၣ်, ပမ့ၢ်သံန့ၣ် ပကလဲၤဆူလဲၣ်, တၢ်ဆိကမိၣ်လၢဒိၣ်ယိာ်သ့ၣ်တဖၣ် ပတၢ်အိၣ်မူန့ၣ်ဖုၣ်ဒိၣ်မးလီၤ. သရၣ်ပကဘၣ်အိၣ်မူလၢတၢ်အိၣ်မူ, တၢ်အိၣ်မူသညူသပှၢ်အဂီၢ်လီၤ. ဆိကမိၣ်တၢ် seriously အိၣ်မူဂ့ၤဘၣ်ဘၣ်, တၢ်ကူၣ်သ့တၢ်သးဆးဒီးတၢ်ကီသူၣ်ကီသး န့ၣ်ကဟ့ၣ်ပှၤတၢ်ထံၣ် ဒီးတၢ်ဂံၢ်တၢ်ဘါလၢပကသ့ကွၢ်ဆၢၣ်မဲာ်ဒီးတၢ်အိၣ်မူလၢတၢ်လဲၤကျဲအပူၤန့ၣ်လီၤ. လၢပတၢ်အိၣ်မူတၢ်လဲၤကျဲန့ၣ် ဒ်ပဃုက့ၤကစၢ်ယွၤ ဒီးပထံၣ်က့ၤတၢ်ကူၣ်သ့တၢ်သးဆး ဒီးတၢ်ကီသူၣ်ကီသး ကဟ့ၣ်ပှၤတၢ်ထံၣ် တၢ်ဂံၢ်တၢ်ဘါ လၢပကသ့ကွၢ်ဆၢၣ်မဲာ်တၢ်အိၣ်မူတၢ်လဲၤကျဲအပူၤန့ၣ်လီၤ. ပှၤတဂၤကြၢးမုၢ်လၢ်သးခုလၢတၢ်ဘီၣ်တၢ်ညီအပူၤ, ဒီးဆိကမိၣ်တၢ်ဖှီၣ်တၢ်ယာ် တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် ဒ်အမ့ၢ်တၢ်ဟဲလၢယွၤစ့ၢ်ကီးန့ၣ်လီၤ. ဖဲမ့ၢ်ကပသရၣ်ဒိၣ်ဃ့ဘါထုကဖၣ်တၢ်နီၤ, ပထံၣ်ဘၣ်လၢ ပဝဲသ့ၣ်တဖၣ်ပတၢ်အိၣ်မူခါမၤသးခါဆူညါပတသ့ၣ်ညါဘၣ်. ပကဘၣ်ဆိကမိၣ်တၢ်ယီၢ်ယီၢ်လီၤ. အဲ ပအိၣ်ဒီးပခီၣ်ခံခီပစုခံခီ အိၣ်ဆူၣ်အိၣ်ချ့ဘၣ်ဆူမဲာ်ညါတစဲးန့ၣ် ပကလဲၤတၢ်ဒ်လဲၣ်ပတသ့ၣ်ညါဘၣ်လီၤ. ဆူညါတခါ တၢ်စူၢ်ဒိကနၣ်တၢ် ဒီးတၢ်အိၣ်လၢတၢ်ပၢတၢ်ပြးအဖီလာ်န့ၣ် ကမၤစၢၤပှၤတဂၤလၢ မ်သုတဘၣ်ကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ်တၢ်ကိၢ်တၢ်ဂီၤတဂ့ၤ. ဘၣ်ဆၣ် အါစုအါဘျီန့ၣ် လၢဟီၣ်ခိၣ်အံၤန့ၣ် တၢ်တီတၢ်လိၤန့ၣ် တၢ်တထံၣ်န့ၢ်အီၤဘၣ်. ခဲတၢ်သိၣ်လိပှၤလၢပကဘၣ်ဒိကနၣ်တၢ် ပကဘၣ်အိၣ်လၢတၢ်ပၢတၢ်ပြးအဖီလာ် တၢ်ကမၤစၢၤပှၤလၢ မ်ပသုတကွၢ်ဆၢၣ်မဲာ်ပှၤလၢဟီၣ်ခိၣ်တၢ်နးတၢ်ဖှီၣ်တဂ့ၤ. ဘၣ်ဆၣ်သနာ်က့န့ၣ် အါစုအါဘျီပထံၣ်ဘၣ်လၢဟီၣ်ခိၣ်တဘ့ၣ်အံၤန့ၣ် ပှဲၤဒီးတၢ်တတီတလိၤ, တၢ်တီတၢ်လိၤန့ၣ် ပတၢ်တထံၣ်န့ၢ်အီၤဘၣ်. ကဲ ဆူညါတခါ တၢ်ပာ်သူၣ်ပာ်သးလၢတၢ်ကူၣ်တ့တၢ်သးဆးဒီးတၢ်တီကီၢ်တီတီအတၢ်အိၣ်မူန့ၣ် ပကထံၣ်ဘၣ်အီၤဖဲ အဆၢဖးဒိၣ် 9 အဆၢဖိ 11 တုၤလၢအဆၢဖးဒိၣ် 11 အဆၢဖိ 3 အပူၤန့ၣ်လီၤ. ပမ့ၢ်ကွၢ်တၢ်လၢအမၤတၢ်လၢပတဲဆိသ့ၣ်တဖၣ်အံၤ တၢ်သ့ၣ်တဖၣ်သနာ်က့န့ၣ် အတၢ်အိၣ်သးအဂ့ၢ်န့ၣ် တၢ်ကူၣ်တ့တၢ်သးဆးန့ၣ် မ့ၢ်ကျဲအဂ့ၤကတၢၢ် လၢပမ့ၢ်ဒုးပိာ်ထွဲအခံအဃိန့ၣ် တၢ်အံၤကမၤဆံးလီၤစှၤလီၤပသး တၢ်ကိၢ်တၢ်ဂီၤဒီး တၢ်ဘူၣ်တဂ့ၤတီၢ်တဘၣ်သ့ၣ်တဖၣ်န့ၣ်လီၤ. ပလီၢ်သုး India သ့ၣ်တဖၣ်မ့ၢ်နီၤ အဝဲသ့ၣ်မ့ၢ်အပှၤကူၣ်ဘၣ်ကူၣ်သ့လၢကတိၤတၢ်လၢ philosophy တၢ်ဆိကမိၣ်သ့ၣ်တဖၣ်ဂ့ၤဒိၣ်မး, မ့ၢ်တဲန့ၣ် တၢ်ကူၣ်တ့တၢ်သးဆးန့ၣ် မ့ၢ်ကျဲအဂ့ၤကတၢၢ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤလၢအတ့လီၤအီၤန့ၣ် မ့ၢ်တသ့ၣ်ညါဝဲန့ၣ် ကစၢ်န့ၣ်မ့ၢ်တသ့ၣ်ညါကစၢ်ယွၤဒီး နတၢ်အိၣ်မူန့ၣ် ခီပညီမနုၤမးတအိၣ်ဘၣ်. အဃိသတးဒီးပှၤကွဲးလံာ်စံၣ်တဲၤတဲလီၤတတဲဝဲစံးဝဲဒၣ် မ့တမ့ၢ်လၢကစၢ်ယွၤလၢတ့လီၤပှၤတဂၤပသ့ၣ်ညါက့ၤအီၤ ပအိၣ်မူလၢအဝဲအပူၤန့ၣ် တၢ်အိၣ်မူန့ၣ်ကဘၣ်န့ၣ်လီၤ. မ့ၢ်တၢ်ကလီကလီတၢ်ကလီကလီန့ၣ် တၢ်စၢ်ဆၢကတီၢ်န့ၣ် ဖုဒိၣ်မးဒီးဒူၣ်ဖိဒိၣ်မးအဃိန့ၣ် အဝဲဟ့ၣ်ကူၣ်ကဒီးဝဲဒၣ်လၢပှၤတၢ်စၢ်သ့ၣ်တဖၣ်လီၤ. ပတၢ်စၢ်ဆၢကတီၢ်န့ၣ် ဖုဒိၣ်မးဒီးဒူၣ်ဖိဒိၣ်မးအဃိန့ၣ် တကြၢးလၢပကတူၢ်ကလီၤအီၤလၢ တၢ်တအိၣ်တသီၣ် တၢ်တပိာ်ကျဲပိာ်ကပူၤ ပတၢ်အၢတၢ်သီအပူၤန့ၣ်ဘၣ်. ပှၤတဂၤကြၢးအိၣ်ဒီး ပှၤတဂၤန့ၣ် ကြၢးအိၣ်မူဂ့ၤကိးနံၤဒဲး လၢယွၤအမဲာ်ညါလီၤ. မ့ၢ်ဆူညါတကဘျံးအီၤ အဃိသတးဒီး ပှၤတၢ်စၢ်ဆၢကတီၢ်န့ၣ် မ့မ့ၢ် တတုၤတဘၣ်ဒံးဘၣ်, ဖဲန့ၣ်ကပှၤတၢ်စၢ်တခါန့ၣ် ယတထံၣ်ဘၣ်ဒံးဘၣ်. ဖဲဖဲ မ့မ့ၢ်ဘၣ်ကန့ၣ် အဃိသတးဒီး ပှၤတၢ်စၢ်လၢအိၣ်မူတသ့ၣ်ညါ တဆိကမိၣ်တၢ်ယီၢ်ယီၢ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်န့ၣ် အတၢ်ဆၢကတီၢ်တူၢ်ကလီၤဝဲလၢတၢ်တအိၣ်တသီၣ်ဘၣ် တပိာ်ကျဲ တပိာ်ကျဲ တပိာ် အူကျဲယွၤကျဲဘၣ်နီၤ, အိၣ်မူဒၣ်လၢတၢ်အၢတၢ်သီသ့ၣ်တဖၣ်န့ၣ် ပှၤတဂၤန့ၣ် ကြၢးမးလၢအဝဲအိၣ်မူဂ့ၤထီၣ် ကိးနံၤဒဲး လၢယွၤအမဲာ်ညါ ဒီးသ့ၣ်ညါအီၤစးထီၣ်လၢအတၢ်စၢ်လံၤလံၤန့ၣ်လီၤ. အဝဲန့ၣ် အဝဲ လံာ်တဘ့ၣ်န့ၣ် ကွဲးတိၢ်က့ၤတီက့ၤပှၤတၢ်စၢ်သ့ၣ်တဖၣ်လၢ အဆၢဖးဒိၣ် 11 အဆၢဖိ 7 တုၤလၢအဆၢဖးဒိၣ် 12 အဆၢဖိ 7, တၢ်ကွဲးတတီၤအံၤန့ၣ် မၤကတၢၢ်ကွံာ်ဝဲဒၣ်လၢတၢ်ဒိတဲာ် လၢအဂ့ၤသမူမး လၢပှၤသးပှၢ်သ့ၣ်တဖၣ်အဂီၢ်န့ၣ်လီၤ. ပှၤသးပှၢ်သ့ၣ်တဖၣ်သနာ်က့န့ၣ်ဒီး ပသ့ၣ်ညါလၢဝဲပသးပှၢ်ထီၣ်န့ၣ် မ့ၢ်တၢ်ပကဘၣ်အိၣ်မူဒ်လဲၣ်ဒ်လဲၣ်မ့ၢ်နီၤ, ဒီးတၢ်ကမူကမၤသးလၢပှၤသ့ၣ်တဖၣ်ဒ်လဲၣ်ဒ်လဲၣ်န့ၣ် ပကဖးဒိကနၣ်သကိးလၢ အဆၢဖးဒိၣ် 12 အဆၢဖိ 1 တုၤလၢ 7 န့ၣ် လံာ်ပှၤစံၣ်တဲၤတဲလီၤတၢ် အဆၢဒိၣ် 12 အဆၢဖိ 1 တုၤလၢ 7, လၢမုၢ်နံၤအအၢတချုးဟဲဒံးဘၣ်, ဒီးနံၣ်တချုးသုးဘူးဒံးဘၣ်အသးဖဲနကစံး, တၢ်အမုာ်တအိၣ်ဘၣ်လၢအပူၤဘၣ်လၢနသးစၢ်ဒံးအမုၢ်နံၤန့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. ဖဲမုၢ်ဒီးတၢ်ကပီၤဒီးလါဒီးဆၣ်ဧိၤဖီဧိၤတချုးခံးလီၤဒံးဘၣ်, ဒီးတၢ်အၢၣ်တချုးဟဲက့ၤဒံးဘၣ်လၢတၢ်ဟဲစူၢ်အလီၢ်ခံ, လၢမုၢ်တနံၤဖဲပှၤပၢၤဟံၣ်ကကနိး, ဒီးပှၤအဆူၣ်ကသကူလီၤအသး, ဒီးပှၤဂုၤလၢ ပှၤဂုၤဆၢဂုၤကအိၣ်ဃိကလာ်လၢအအိၣ်စှၤအဃိ, ဒီးပှၤလၢအကွၢ်ထီၣ်တၢ်လၢတၢ်ထူၣ်ဖျိကခံးလီၤဝဲ, ဒီးတြဲၤကကးတံာ်ဃာ်အသးလၢကျဲပူၤ, တုၤဂုၤဆၢဂုၤအသီၣ်စှၤလီၤဝဲ, ဒီးပှၤဂဲၤဆၢထၢၣ်လၢထိၣ်ဖိအပှ့ၤအဃိ, ဒီးတၢ်သးဝံၣ်အဖိမုၣ်ဘၣ်တၢ်ဆီၣ်လီၤအီၤခဲလၢာ်လီၤ. ဒီးပျံၤစ့ၢ်ကီးတၢ်လၢအအိၣ်ထီၣ်သီ, ဒီးတၢ်ပျံၤအလီၢ်ကအိၣ်ဝဲလၢကျဲပူၤ, ဒီးၡကသးအဖီဖးထီၣ်, ဒီးဒွဲၣ်ဃးကးကဲထီၣ်တၢ်အဃၢ, တၢ်သးကွံကဟါမုၢ်ဟါမၢ်လီၤ. အဂ့ၢ်ဒ်အံၤ, ပှၤကညီလဲၤဝဲဆူအဟံၣ်အထူအယိာ်, ဒီးပှၤဟီၣ်ခိၣ် ပှၤဟီၣ်တၢ်ဖိလဲၤတၢ်လၢကျဲပူၤန့ၣ်လီၤ. ဖဲပျံၤစ့တထီၣ်တဲာ်ဒံးဘၣ်, ဒီးတလၢထူတသ့ၣ်ဖးဒံးဘၣ်, ဒီးဖဲအထံစဲးတဟးဂီၤဒံးဘၣ်လၢထံထီၣ်ပၢၢ်, ဒီးစဲးတဟးဂီၤဒံးဘၣ်ဖဲထံပူၤအဃၢၤဘၣ်, တုၤနုၤတစုတၢ်ကမူၣ်ကက့ၤဆူဟီၣ်ခိၣ်ဒ်အအိၣ်တ့ၢ်ဝဲအသိးန့ၣ်, ဒီးအသးကက့ၤဆူယွၤလၢအဟ့ၣ်လီၤအီၤလီၤ. အဝဲန့ၣ် မ့ၢ်တၢ်ဟ့ၣ်ပလီၢ်ပှၤသးစၢ်သ့ၣ်တဖၣ်လၢတချုးလၢ သုတုၤလၢပှၤသးပှၢ်ဆၢကတီၢ် သုဂံၢ်သုဘါအိၣ်အခါန့ၣ် သ့ၣ်နီၣ်ထီၣ်က့ၤကစၢ်ယွၤလၢအတ့လီၤသု. ဖဲအဆၢဖိ 1 တုၤလၢ 7 ဝဲန့ၣ်န့ၣ် ပထံၣ်ဘၣ်လၢဟ့ၣ်ပလီၢ်ဝဲဒၣ်လၢ ပတုၤနသးပှၢ်ထီၣ်န့ၣ် အဝဲန့ၣ် နကထံၣ်ဘၣ်လၢ နမဲာ်ထီၣ် နခီၣ်သနာ်က့န့ၣ် တကျၢၤလၢၤဘၣ်. နမဲာ်သ့ၣ်တဖၣ်အ့ၣ်တၢ်အီၣ်တၢ်တဘဲလၢၤဘၣ်. နအ့ၣ်တၢ်တန့ၢ်ကစီၣ်လၢၤဘၣ်. ဒီးအဝဲခဲပသးပှၢ်ခဲပအဲၣ်ဒိးအီၣ်တၢ်ကပုာ်ကပုာ်ဘၣ်နီၤ. ဒ်န့ၣ်အသိးန့ၣ်ဒီး နမဲာ်သ့ၣ်တဖၣ် နမံအီၣ်ဒီးတန့ၢ်ကစီၣ်ဘၣ်. ဒီးနနာ်သနာ်က့န့ၣ် တနၢ်ဟူတၢ်ကစီၤလၢၤဘၣ်, တဲဒီးတၢ်သးဝံၣ်တဖၣ်န့ၣ် တနၢ်ဟူကစီၤလၢၤဘၣ်. ဒီးဒ်န့ၣ်အသိးန့ၣ် တၢ်ဂ့ၢ်အဂၤဒီးအိၣ်ဂီၢ်နီၤ, ဘၣ်ဃးလၢန desire တၢ်သူၣ်လီသးကွံသ့ၣ်တဖၣ်န့ၣ် စံးလီၤစှၤလီၤဝဲဒၣ် ပကလဲၤဆူညါတခါလီၤမ့ၢ်, ဝံသးစူၤလီၤ မ်ပထံပကီၢ်ခဲအံၤန့ၣ် တၢ်အိၣ်သးတဂ့ၤနီၤ. ပှၤစံၣ်တဲၤတဲလီၤတၢ်မၤကတၢၢ်ကွံာ်အတၢ်ကွဲးလၢတၢ်အိၣ်မူလၢအဂ့ၤ good life န့ၣ် ပမၤန့ၢ်အီၤသ့ဝဲဒၣ်ထဲလၢတၢ်ပျံၤယွၤဒီးတၢ်ယူးယီၣ်ပာ်ကဲကစၢ်ယွၤအဃိန့ၣ်လီၤ. လဲၤဆူညါတခါလီၤ. စံၣ်တဲၤတဲလီၤတၢ် တၢ်ဂ့ၢ်ခိၣ်သ့ၣ်ဖုၣ်ကိာ် ပတဲလၢ outline တၢ်ကလီကလီ တၢ်ကလီကလီလီၤ. ပဖး 1 ဆၢဖးဒိၣ် 1 တုၤလၢ 13 ဒီးခဲတၢန့ၣ် တၢ်ကလီကလီ တၢ်ကလီကလီ တၢ်ကတိၤလၢညါ ပဖးပနၢ်ဟူမ့ၢ်နီၤ. ဒီးခံအီၤန့ၣ် တၢ်ကလီကလီ တၢ်ကလီကလီ အဒိအတဲာ်သ့ၣ်တဖၣ် တၢ်မနုၤမနုၤ အဝဲတဲတဘိးသူၣ်ထီၣ်ဘှီဒီးတၢ် အဝဲတဲမနုၤမနုၤတၢ် နံၤတၢ်အ့ တၢ်အိၣ်စပံးထံ ပိာ်မုၣ်ပိာ်မၢၤ တၢ်မနုၤမနုၤတရၢန့ၣ်မ့ၢ်နီၤ တၢ်ဒ်န့ၣ် ခဲလၢာ်ခဲဆ့န့ၣ် အိၣ်အကလီကလီလီၤ. တၢ်ပတီၢ်ခံ တၢ်အုၣ်သးလၢတၢ်ခဲလၢာ်န့ၣ်မ့ၢ်တၢ်ကလီကလီလီၤ. ပတၢ်စူၢ်ပလဲၤဆူညါ slide တခါအီၤနီၤ. တၢ်အုၣ်သးလၢတၢ်ခဲလၢာ်မ့ၢ်တၢ်ကလီကလီ ခီဖျိတၢ်လဲၤခီဖျိ ပာ်ဖျါဝဲဒၣ်ဖဲ ဆၢဖးဒိၣ် 1 ဆၢဖိ 12 တုၤလၢ 26 မ့ၢ်နီၤ. ကးဒိၣ် တၢ်ကလီကလီလၢတၢ်လၢဃုထံၣ်န့ၢ်တၢ်ကူၣ်သ့, နဃုထံၣ်န့ၢ်တၢ်ကူၣ်သ့န့ၣ်ဂ့ၤလီၤ. ဘၣ်ဆၣ်သနာ်က့ နတၢ်အိၣ်မူန့ၣ်အိၣ်ဒၣ်ဖုၣ်ဖုၣ်ဖိန့ၣ်နီၤ, တၢ်အိၣ်မူဖုၣ်ဖုၣ်တၢ်ဒီး အဝဲတဲတၢ်န့ၣ် တၢ်ကလီကလီလီၤတဲဒၣ်. ဖးကီး တၢ်ကလီကလီလၢတၢ်လၢဃုထံၣ်န့ၢ်တၢ်မုာ်တၢ်ပၠီ ဘၣ်ဖးဝံၤအီၤနီၤ, ဂၤစံၣ်ထီၣ်ဘှီဒီးတၢ် project ဖးဒိၣ်ဖးဒိၣ်တၢ်, ဖးဒိၣ်န့ၣ် တၢ်ကလီကလီလၢတၢ်ဖံးတၢ်မၤတၢ်ဆူၣ်ဆူၣ်, နမၤတၢ်ဆူၣ်ဆူၣ် သနာ်က့န့ၣ် နတၢ်အိၣ်မူလၢဟီၣ်ခိၣ်ချၢအီၤန့ၣ်လီၤ. အဝဲတၢ်ထံၣ်လၢတၢ်သ့ၣ်တဖၣ်န့ၣ်မ့ၢ် တၢ်သူၣ်လီၤဘှံးသးလီၤတီၤအလီၢ်လီၤ, emptiness လီၤ. တၢ်သူၣ်လီၤ, တၢ်သးလီၤဃိနီၤ, ပမၤန့ၣ် emptiness လီၤ. ငါအီၤန့ၣ် တၢ်ကတိၤလၢခံအီၤန့ၣ် အိၣ်ဒီးတၢ်သူၣ်မံသးမုာ်တက့ၢ်. ပကတိၤန့ၣ်က့ၤ တၢ်သူၣ်မံသးမုာ်အီၤန့ၣ် မ့ၢ်ထဲလၢပသ့ၣ်ညါက့ၤပှၤလၢအတ့လီၤပှၤ ကစၢ်ယွၤအဃိန့ၣ်လီၤ. တၢ်ခဲလၢာ်ခဲဆ့ဟဲလၢကစၢ်ယွၤလီၤ. ကဲ ပလဲၤဆူညါတခါမ့ၢ် ခံ တၢ်အုၣ်သးလၢတၢ်ခဲလၢာ်မ့ၢ်တၢ်ကလီကလီ ခီဖျိလၢတၢ်ပာ်သူၣ်ပာ်သးလၢပဃၢၤဝးဝး မ့ၢ်ပလဲၤဆူညါ မ့ၢ်တၢ်အုၣ်သးခဲလၢာ်န့ၣ် မ့ၢ်တၢ်ကလီကလီ ခီဖျိလၢတၢ်ပာ်သူၣ်ပာ်သးလၢပဃၢၤဝးဝး. အန့ၣ် ဆၢဖးဒိၣ် 1 ဆၢဖိ 1 တုၤလၢ ဆၢဖးဒိၣ် 6 ဆၢဖိ 12 န့ၣ်လီၤ. ကးဒိၣ်န့ၣ် ယွၤတၢ်ရဲၣ်တၢ်ကျဲၤန့ၣ် တလဲလိာ်သးနီတဘျီဘၣ်. တၢ်လၢကစၢ်ယွၤအ plan လၢဟီၣ်ခိၣ်အဂီၢ်ဒီး တလဲလိာ်သးနီတဘျီဘၣ်. ခးကဝီၤန့ၣ် တၢ်ဖုၣ်ထံၣ်ဖုၣ်ထီအိၣ်ဝဲဒၣ်လၢတၢ်အိၣ်မူအပူၤလီၤ. တၢ်အိၣ်သးဒီးလၢအမဲရကၤသမ္မတတဂၤန့ၣ် အမံၤမ့ၢ်ဝဲဒၣ် Kennedy, Kennedy စံးဝဲဒၣ် life is not fair, တၢ်လၢတၢ်အိၣ်မူန့ၣ် ကဲ တၢ်ဖုၣ်ထံၣ်ဖုၣ်ထီအိၣ်ဝဲလီၤ. ပှၤတနီၤနီၤထူးတီၤဒိၣ်ဒိၣ်ကလဲာ်လီၤ. ပှၤတနီၤနီၤတၢ်မနုၤမးတအိၣ်ဘၣ်. ပှၤတနီၤနီၤန့ၣ် အဂီၤပှၤထီအံၤ, တနီၤနီၤအဂီၤဖုၣ်ဖုၣ်ဝါလီၤ. ပှၤတနီၤနီၤဒိၣ်တၢ်ဂ့ၤဒိၣ်တၢ်ဝါ, တနီၤနီၤန့ၣ်ဒိၣ်တၢ်လၢ်အၢ, ပှၤတနီၤနီၤဒီး ဘၣ်အိၣ်ဆူၣ်အိၣ်ချ့, ပှၤတနီၤနီၤန့ၣ် ဘၣ်ဆူးဘၣ်ဆါထီဘိလီၤ. တၢ်ဖုၣ်ထံၣ်ဖုၣ်ထီအိၣ်လၢဟီၣ်ခိၣ်ချၢလီၤ. တၢ်လၢပနၢ်တပၢၢ်ဘၣ်နီၤ. ဂးဆံးအီၤန့ၣ် တၢ်တလၢတပှဲၤတၢ်ဂံၢ်စၢ်ဘါစၢ်အိၣ်ဝဲဒၣ်လၢ ပှၤကညီတၢ်ဘူၣ်တၢ်ဘါထီၣ်အပူၤလီၤ. Religion, religion အပူၤန့ၣ် ပကထံၣ်ဘၣ်လၢတၢ်ဂံၢ်စၢ်ဘါစၢ်အိၣ်ဝဲ လၢပှၤကညီတၢ်ဘူၣ်တၢ်ဘါထီၣ်ကစၢ်ယွၤအပူၤန့ၣ်လီၤ. ကဲ ပသးဖးတစဲးဘၣ်နီၤ, 5 ဆၢဖိ 1 တုၤလၢ 7 န့ၣ် ပှၤစံၣ်တဲၤတဲလီၤတၢ်အဆၢဒိၣ် 5 အဆၢဖိ 1 တုၤလၢ 7, တုၤနလဲၤဆူယွၤအဟံၣ်ပူၤဒီးကွၢ်နခီၣ်တက့ၢ်. အဂ့ၢ်ဒ်အံၤ, ဒိကနၣ်တၢ်န့ၣ်ဂ့ၤန့ၢ်တၢ်လုၢ်လၢပှၤဂီၤဖိလုၢ်တၢ်တက့ၢ်လီၤ. အဂ့ၢ်ဒ်အံၤ, တသ့ၣ်ညါဘၣ်လၢအမၤတၢ်အၢဘၣ်. မၤတၢ်ချ့ချ့လၢနထးခိၣ်တဂ့ၤ, ဒီးမ်နသးအသုတကတိၤတၢ်လၢအဆိအချ့လၢယွၤအမဲာ်ညါတဂ့ၤ. အဂ့ၢ်ဒ်အံၤ, ယွၤအိၣ်ဝဲလၢမူခိၣ်, ဒီးနဲဒၣ်နအိၣ်လၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီး, မ်နတၢ်ကတိၤအိၣ်ဝဲ အိၣ်စှၤဝဲန့ၣ်တက့ၢ်. အဂ့ၢ်ဒ်အံၤ, တၢ်မံမီၢ်ဟဲဃုာ်ဝဲဒီးတၢ်မၤအါ, ဒီးပှၤဟးဂီၤဖိအကလုာ်ဟဲဃုာ်ဝဲဒီးတၢ်ကတိၤအါလီၤ. တုၤနဆိၣ်တၢ်ဒီးယွၤဒီး မၤတီနကလုၢ်တက့ၢ်. သူၣ်နံၤသံးသီတဂ့ၤ. အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤဟးဂီၤဖိဘၣ်. မၤဘူၣ်တၢ်လၢနဆိၣ်တၢ်န့ၣ်တက့ၢ်. နတဆိၣ်ဘၣ်တၢ်, နတဆိၣ်ဘၣ်န့ၣ်ဂ့ၤန့ၢ်နဆိၣ်တၢ်ဒီး တမၤဘူၣ်တၢ်ဘၣ်တက့ၢ်လီၤ. မ်နထးခိၣ်အသုတမၤ, အသုတဒုးမၤတၢ်ဒဲးဘးလၢနညၣ်တဂ့ၤ, ဒီးစံးလၢကလုၢ်အမဲာ်ညါလၢအမ့ၢ်တၢ်မၤတဘၣ်ဘၣ်န့ၣ်တဂ့ၤ. ယွၤကသါထီၣ်လၢနကလုၢ်အဃိ, ဒီးမၤဟးဂီၤတၢ်မၤလၢနစုန့ၣ် မ့ၢ်အဘၣ်မနုၤလဲၣ်. အဂ့ၢ်ဒ်အံၤ, လၢတၢ်မံမီၢ်အါမံၤအကျါန့ၣ် တၢ်ကလီကလီအိၣ်ဝဲ, ဒီးလၢတၢ်ကတိၤအါအကျါန့ၣ် အိၣ်ဝဲစ့ၢ်ကီးဒ်န့ၣ်အသိးလီၤ. မ့မ့ၢ်လံာ်ယွၤတက့ၢ်. မ့မ့ၢ်တၢ်ဘျုးလီၤ. တဲဝဲန့ၣ် လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီလၢပအၢၣ်လီၤအီလီၤတၢ်လၢကစၢ်ယွၤအမဲာ်ညါလၢပကမၤမနုၤမနုၤ ပသးပတမၤဘၣ်. အဃိန့ၣ် မ့မ့ၢ်လဲၤတုၤလၢတၢ်ဘူၣ်တၢ်ဘါလီၤန့ၣ် ဘၣ်ကတိၤတၢ်စၢ်စၢ်လီၤ. တဲယၤလီၤ. ဃၣ်ဒိၣ်, တၢ်တလၢတပှဲၤတၢ်ဂံၢ်စၢ်ဘါစၢ်အိၣ်ဝဲဒၣ်လၢတၢ်ထူးတၢ်တီၤအပူၤ, နဃုတၢ်ထူးတၢ်တီၤအါအါဂီၢ်ဂီၢ်သနာ်က့န့ၣ်, တၢ်ဝဲန့ၣ်ကစၢ်ယွၤမ့ၢ်ဟံးထီၣ်ကွံာ် နတၢ်သမူဒ်သိး ပှၤထူးပှၤတီၤလၢကစၢ်ခရံာ်တဲတၢ်အဒိတခါန့ၣ် ပှၤထူးပှၤတီၤပှၤလဲၤသမါအီၤနီၤ ပှၤထူစံာ်ဝဲဒၣ်န့ၣ် အဝဲမ့ၢ်ပှၤအိၣ်ဒီးဟီၣ်ခိၣ် အတၢ်ပသူတၢ်သၣ်သ့ၣ်တဖၣ်အါမး, ပှၤစံးလီၤတၢ်လၢ နသးသမူတစိၤနအီၣ်တလၢာ်လၢၤဘၣ်, ယသးဧၢ, သူၣ်မံသးမံ, ဘၣ်ဆၣ်သနာ်က့လၢနၤဝဲန့ၣ်န့ၣ် ကစၢ် ကိးလၢတၢ်ပျုၢ်, ပှၤဟးဂီၤဖိ တနၤညါယကထုးထီၣ်ကွံာ်နတၢ်သမူလီၤ. တၢ်လၢပာ်ဖှိၣ်ပာ်တံၢ်ခဲလၢာ်ခဲဆ့ တၢ်ကဘီလဲၤဒီး အတၢ်သူၣ်ထီၣ်သ့ၣ်တဖၣ်, ဘုဖီသ့ၣ်တဖၣ်ဘၣ်ဆၣ်သနာ်က့န့ၣ် ပဝဲကစၢ်ထုးကွံာ်တၢ်သမူလီၤ. ငါး, တၢ်အိၣ်မူတၢ်ကလီကလီန့ၣ် ဟ့ၣ်တၢ်ဟးပဒ့ၣ်အီၤတသ့ဘၣ်. တၢ်အိၣ်မူတၢ်ကလီကလီန့ၣ် တၢ်ဟးပဒ့ၣ်အီၤတသ့ဘၣ်. 6 ဆၢဖိ 1 တုၤလၢ 12 အီၤနီၤ, ပတဖးလၢၤဘၣ်မး, ကလဲၤဆူညါတခါလီၤ. ကလဲၤဆူညါ slide တခါ, တၢ်ပတီၢ်သၢ, တၢ်ဟ့ၣ်ကူၣ်လၢတၢ်အိၣ်မူအဂီၢ်, ပကဘၣ်အိၣ်မူဒ်လဲၣ်ဒ်လဲၣ်န့ၣ်, ပှၤကွဲးလံာ်တၢ်စံၣ်တဲၤတဲလီၤဝဲန့ၣ် ဟ့ၣ်ပှၤ တၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်အီၤနီၤ. တၢတဘီန့ၣ် တၢ်အိၣ်မူလၢဟီၣ်ခိၣ်အၢသီအပူၤ, ကဲပအိၣ်မူခဲန့ၣ် ပအိၣ်မူလၢဟီၣ်ခိၣ်လၢအၢဝဲသီဝဲတဘ့ၣ်အပူၤလီၤ. အဝဲထံၣ်ဝဲဒ်န့ၣ်နီၤ. ကးဒိၣ်န့ၣ် တၢ်ကူၣ်သ့ဒီးတၢ်တအိၣ်တသီၣ်တၢ်ထီဒါလိာ်သး, အန့ၣ်ပသ့ၣ်ညါကွၢ်ဒဲးလီၤ. န့ၣ်ဖျါဝဲဒၣ်ဖဲ စီၤပၤဒိၣ် 7 ဆၢဖိ 1 တုၤလၢ 14 လီၤ. ခးကဝီၤ တၢ်ပာ်သးဖဲအဘၣ်အဘၣ် တၢ်ကူၣ်သ့ကူၣ်ဘၣ်, ပှၤပာ်သးဖဲဘၣ်ဘၣ်လီၤ. နတီဂဲၤစီၤဒီးတသ့ဘၣ်, နတတီဒီးတဂ့ၤစ့ၢ်ကီးဘၣ်, ပှၤပာ်သးဖဲဘၣ်ဘၣ်လီၤ. ဂးဆံး တၢ်ကူၣ်သ့အတၢ်ဂံၢ်ဆူၣ်ဘါဆူၣ်, အန့ၣ်ဖျါဝဲဒၣ်ဖဲစီၤပၤဒိၣ် 7 ဆၢဖိ 19 တုၤလၢ 29 န့ၣ်လီၤ. ဃၣ်ဒိၣ် တၢ်ဒိကနၣ်ဒီးတၢ်စူၢ်ပဒိၣ်ပပှၢ်, ပကဘၣ်ဒိကနၣ်ပမိၢ်ပပၢ်သရၣ်သမါအကလုၢ်ဒီး ဘၣ်ဒိကနၣ်ပှၤစူၢ်ပဒိၣ်ပပှၢ်သ့ၣ်တဖၣ်အကလုၢ်လီၤ. ငါး တၢ်နၢ်ပၢၢ် တၢ်လၢယွၤမၤဝဲန့ၣ်တသ့ဘၣ်. တၢ်လၢကစၢ်ယွၤအအိၣ်န့ၣ် အဝဲထံၣ်တၢ်, အဝဲအိၣ်မူလၢတၢ်လီၤထူလီၤယိာ်န့ၣ် အဝဲထံၣ်တၢ်ထီန့ၢ်ဘၣ်ဝဲ အဝဲထံၣ်တၢ်ဝဲန့ၣ် ဖုၣ်ဖုၣ်အဃိသတးဒီး ပကနၢ်ပၢၢ်ယွၤတၢ်မၤန့ၣ် ပနၢ်ပၢၢ်တသ့ခဲလၢာ်ကစ့ဘၣ်. စးဖျၢၣ် တၢ်စံၣ်ညီၣ်အိၣ်ဝဲလၢပှၤခဲလၢာ်အဂီၢ်လီၤ. ပကဖးဒိကနၣ်သကိးတၢ်ဝဲဘၣ်နီၤ. တၢ်စံၣ်ညီၣ်အိၣ်ဝဲဒၣ်လၢပှၤခဲလၢာ်အဂီၢ် ဖဲစီၤပၤဒိၣ် 9 ဆၢဖိ 1 တုၤလၢ 6 န့ၣ်လီၤ. ပှၤစံၣ်တဲၤတဲလီၤတၢ်အဆၢဒိၣ် 9 အဆၢဖိ 1 တုၤလၢ 6. အဂ့ၢ်ဒ်အံၤ, ယဆိကမိၣ်တၢ်အံၤ, ခဲလၢာ်လၢယကဃုန့ၢ်တၢ်ခဲလၢာ်အံၤ လၢပှၤတီပှၤလိၤ, ဒီးပှၤကူၣ်တၢ်သ့, ဒီးအတၢ်မၤတဖၣ်န့ၣ် အိၣ်ဝဲလၢယွၤအစုပူၤ, ဒီးတၢ်အဲၣ်မ့ၢ်ဂ့ၤ, တၢ်သးဟ့မ့ၢ်ဂ့ၤ, ပှၤတသ့ၣ်ညါဘၣ်နီတဂၤဘၣ်. တၢ်ခဲလၢာ်န့ၣ်အိၣ်ဆူညါလၢအီၤလီၤ. တၢ်ခဲလၢာ်ဟဲဘၣ်ပှၤခဲလၢာ်ဒ်သိးသိးလီၤ. ပှၤတီဒီးပှၤတတီဘၣ်, ပှၤဂ့ၤဒီးပှၤကဆှီ, ဒီးပှၤတကဆှီဘၣ်, ပှၤလၢအလုၢ်တၢ် ဒီးပှၤလၢအတလုၢ်ဘၣ်တၢ်ဘၣ်န့ၣ် ဘၣ်ဝဲတၢ်တမံၤဃီလီၤ. ဒ်ပှၤအဂ့ၤအသိးန့ၣ် ပှၤတၢ်ဒဲးဘးဖိမ့ၢ်ဒ်န့ၣ်အသိးလီၤ. ပှၤလၢအဆိၣ်တၢ်န့ၣ် မ့ၢ်ဒ်ပှၤလၢအပျံၤတၢ်ဆိၣ်အသိးန့ၣ်လီၤ. တၢ်အၢတမံၤအိၣ်ဝဲလၢကယဲၢ်တၢ်ခဲလၢာ်လၢအမၤအသးလၢမုၢ်အဖီလာ်, လၢပှၤခဲလၢာ်ဘၣ်တၢ်တမံၤဃီလီၤ. ဒီးပှၤကညီအသးပှဲၤဒီးတၢ်အၢ, ဒီးတၢ်ပျုၢ်အိၣ်ဝဲလၢအသးကံၢ်ပူၤလၢအမူဒံးအဖၢမုၢ်, ဒီးလၢအဝဲန့ၣ်အလီၢ်ခံန့ၣ်သံဝဲလီၤ. အဂ့ၢ်ဒ်အံၤ, လၢပှၤလၢအဘၣ်တၢ်ဂံၢ်ဃုာ်ဒီးအီၤဒီးပှၤမူခဲလၢာ်န့ၣ် ပမုၢ်လၢ်အဂီၢ်အလီၢ်အိၣ်လီၤ. အဂ့ၢ်ဒ်အံၤ, ထွံၣ်မူဒံးတဒုဂ့ၤန့ၢ်ခ့ယုၢ်လၢအသံတဒုတက့ၢ်လီၤ. အဂ့ၢ်ဒ်အံၤ, ပှၤလၢအမူဒံးန့ၣ် သ့ၣ်ညါဝဲလၢအကသံလီၤ. မ့မ့ၢ်ပှၤသံန့ၣ် တသ့ၣ်ညါဘၣ်တၢ်နီတမံၤဘၣ်, ဒီးအဘူးအလဲတအိၣ်လၢၤဘၣ်. အဂ့ၢ်ဒ်အံၤ, ပှၤသ့ၣ်နီၣ်တၢ် သ့ၣ်နီၣ်ထီၣ်က့ၤအီၤလီၤ. အတၢ်အဲၣ်ဒီးအတၢ်သးဟ့, ဒီးအတၢ်သးကါန့ၣ်ဟါမၢ်လံ, ဒီးအဂီၢ်တအိၣ်လၢၤဘၣ်, လၢတၢ်မၤအသးလၢမုၢ်အဖီလာ်နီတမံၤလီၤထူလီၤယိာ်လီၤ. မ့မ့ၢ်မ့ၢ် ဖးဖံလီၤမး, အဃိသတးဒီး လံာ်တၢ်စံၣ်တဲၤတဲလီၤတဘ့ၣ်အံၤန့ၣ် အဝဲဝဲဒၣ်လၢတၢ်စံၣ်ညီၣ်ဝဲလၢပှၤခဲလၢာ်အဂီၢ်, ဖျါဒၣ်ဖဲအဆၢဖးဒိၣ် 9 ဆၢဖိ 1 တုၤလၢ 6, ဆးဘံဝဲန့ၣ် ဖဲနမူအခါမုၢ်, ရှးဝဲန့ၣ် တၢ်ကူၣ်သ့တၢ်သးဆးအလုၢ်အပှ့ၤ, အဝဲတဲကဒီးဝဲဒၣ်လၢအဆၢဖိ 13 တုၤလၢ 18 အဝဲန့ၣ် ပမ့ၢ်ပကဖး ဆိကမိၣ်လၢ ပတၢ်ပလါမးတရှဲကစီၣ်တခါန့ၣ် ပကလဲၤဆူညါတခါလီၤန့ၣ် တဂၤအံၤဟ့ၣ်ဘၣ်စၢၤသုတၢ် လံာ်စီဆှံအဆၢဖးဒိၣ်အဆၢဖိသ့ၣ်တဖၣ် သုမ့ၢ်ဖးက့ၤဒီး လံာ်တဘ့ၣ်သုကနၢ်ပၢၢ်အါလီၤမ့ၢ်နီၤ အိၣ်ဒီးအခိၣ်တီပူၤန့ၣ်နီၤ. ခံအီၤန့ၣ် တၢ်ဟ့ၣ်ကူၣ်န့ၢ်ကျဲလၢတၢ်အိၣ်မူလၢအလီၤတံၢ်လီၤဆဲးတအိၣ်ဘၣ်. တၢ်အိၣ်မူလၢပအိၣ်မူခဲအံၤန့ၣ် တၢ်လီၤတံၢ်လီၤဆဲးတအိၣ်ဘၣ်. တၢ်ဟ့ၣ်ကူၣ်န့ၢ်ကျဲပှၤတၢတဘီန့ၣ် တၢ်ကူၣ်ဒ့တၢ်သးဆးတကဲပဝးသ့ၣ်တဖၣ်. 10 ဆၢဖိ 1 တုၤလၢ 15 ခါကဝီၤ တၢ်ကူၣ်ဒ့တၢ်သးဆးဒီးစီၤပၤတၢ်ဘၣ်ထွဲ, စီၤလိၤစီၤပၤသ့ၣ်တဖၣ်န့ၣ် ကဘၣ်ပၢတၢ်ဒ်လဲၣ်, ကဘၣ်အိၣ်မူဒ်လဲၣ်, ဒီးကဘၣ်စံၣ်ညီၣ်တၢ်ဒ်လဲၣ်, ကဘၣ်ဟးဆှဲးတၢ်မနုၤမနုၤန့ၣ် အဝဲမ့ၢ်စီၤပၤန့ၣ် အဝဲတၢ်ကွဲးသ့ၣ်တဖၣ်န့ၣ် ဟ့ၣ်ကူၣ်ဝဲဒၣ်စီၤပၤသ့ၣ်တဖၣ်အီၤလီၤ. ဒီးဂၤဆံအီၤန့ၣ် တၢ်ကူၣ်သ့ဒီးတၢ်မၤမုၢ်ကျိၤဝဲၤကွာ်တၢ်ဘၣ်ထွဲ, ခီမန့ၣ် wisdom and business တၢ်ဘၣ်ထွဲကဘၣ်အိၣ်ဒ်လဲၣ်ဒ်လဲၣ်. သၢန့ၣ် တၢ်ကတိၤလၢခံန့ၣ် ပျံၤယွၤဒီးတိၢ်န့ၢ်တၢ်မၤလိာ်သ့ၣ်တဖၣ်တက့ၢ်. အဝဲတခါတကြၢးပဖးအီၤနီၤ, 12 ဆၢဖိ 9 တုၤလၢ 13. ပှၤစံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 9 တုၤလၢ 14 ကတၢၢ်နီၤ. လၢတၢ်န့ၣ်, ဒီးလၢန့ၣ်အမဲာ်ညါ ပှၤစံၣ်တဲၤတဲလီၤတၢ်န့ၣ် မ့ၢ်ပှၤကူၣ်တၢ်သ့သတးဒီး သိၣ်လိဒံးပှၤဂီၢ်မုၢ်လၢတၢ်သ့ၣ်ညါ, ဒီးဆိကမိၣ်တၢ်, ဒီးဃုထီၣ်တၢ်, ဒီးကတဲာ်ကတီၤတၢ်ကတိၤဒိအါထံၣ်လီၤ. ပှၤစံၣ်တဲၤတဲလီၤတၢ်န့ၣ် ဃုန့ၢ်တၢ်သူၣ်မုာ်သးမုာ်အတၢ်ကတိၤ, ဒီးတၢ်ကွဲးအသးစၢၤဆၢ တၢ်မ့ၢ်တၢ်တီအတၢ်ကတိၤန့ၣ်လီၤ. ပှၤကူၣ်တၢ်သ့အတၢ်ကတိၤန့ၣ် မ့ၢ်နီၢ်ဆဲးတၢ်, ဒီးထးပနဲၣ်လၢပှၤအိၣ်ဖှိၣ်အခိၣ်ဘျၣ်နုာ်အီၤ, တၢ်လၢပှၤကွၢ်သိတဂၤဃီဟ့ၣ်လီၤဝဲလီၤ. လၢန့ၣ်အမဲာ်ညါ ယဖိခွါဧၢ, ဒိးတၢ်သိၣ်ဃီၣ်လၢတၢ်န့ၣ်တက့ၢ်. ပမၤလံာ်အါကတြူၢ်န့ၣ် အကတၢၢ်တအိၣ်ဘၣ်, ဒီးဆိကမိၣ်တၢ်အါအါကလဲာ်န့ၣ် မၤဘှံးပဖံးပညၣ်လီၤ. တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်. ပျံၤယွၤ, ဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. အဂ့ၢ်ဒ်အံၤ, ယွၤကဒုးဟဲကယဲၢ်တၢ်မၤအိၣ်ဒီးတၢ်ခူသူၣ်ခဲလၢာ် ဂ့ၤမ့ၢ်ဂ့ၤ, အၢမ့ၢ်ဂ့ၤ ဆူတၢ်စံၣ်ညီၣ်အပူၤန့ၣ်လီၤ. မ့မ့ၢ်မ့ၢ်, အဃိသတးဒီး စီၤပၤၡလိၤမိၣ်အတၢ်ကွဲးသ့ၣ်တဖၣ်န့ၣ် အဝဲအတၢ်အိၣ်မူသ့ၣ်တဖၣ်န့ၣ် ထီၣ်ထီၣ်လီၤလီၤလီၤ. အတၢ်အိၣ်မူစးထီၣ်တၢ်လီၢ်အီၤ ထံၣ်ဝဲဒၣ် တၢ်တမ့ၢ်တၢ်တူၢ်လိာ်ကွံာ်သးလီၤတီၤလီၤ. အဝဲဃုတၢ်ကူၣ်ဘၣ်ကူၣ်သ့, တၢ်ကူၣ်သ့တၢ်သးဆး wisdom, ဒီးအဝဲဃုဝဲဒၣ်တၢ်သးတၢ်သူၣ်ခုသးခု, တၢ်အီစပံးထံသ့ၣ်တဖၣ်မ့ၢ်ဂ့ၤ, ဒီးဃုဝဲဒၣ်လၢပိာ်မုၣ်ပိာ်မၢၤသ့ၣ်တဖၣ်, ဃုဝဲဒၣ်လၢတၢ်သူၣ်ထီၣ်ဘှီထီၣ်သ့ၣ်တဖၣ်, တၢ်လီၤနံၤလီၤအ့သ့ၣ်တဖၣ်, ဃုဝဲဒၣ်အါမံၤအါမံၤလီၤဘၣ်. အဃိသတးန့ၣ် ထံၣ်ဝဲဒၣ်လၢ မ့ၢ်ဒၣ်တၢ်တူၢ်လိာ်ကွံာ်သးလီၤတီၤအလီၢ်, emptiness, တၢ်အိၣ်မူတၢ်လီၤဃိတၢ်ကလီကလီ တၢ်ကလီကလီလီၤ. လၢခံကတၢၢ်န့ၣ် အဝဲထံၣ်က့ၤဝဲလၢ ပဘၣ်ပျံၤကစၢ်ယွၤ, ပမ့ၢ်တိၢ်န့ၢ်အတၢ်မၤလိာ်သ့ၣ်တဖၣ်န့ၣ် မ့ၢ်တၢ်အိၣ်မူအဂ့ၤကိးသ့ၣ်အခိၣ်ကျၢၢ်, မ့ၢ်ပှၤကညီတၢ်အိၣ်မူခဲလၢာ်ခီပညီလီၤ. ထံၣ်က့ၤဝဲတၢ်ဝဲန့ၣ်လီၤ. အဃိန့ၣ် တၢ်အိၣ်မူ the meaning of life န့ၣ် အဝဲဟဲသးလၢတၢ်သ့ၣ်ညါကစၢ်ယွၤနီၢ်နီၢ်လီၤ. မ့ၢ်တသ့ၣ်ညါကစၢ်ယွၤန့ၣ် နသ့ၣ်ညါတၢ်ကူၣ်ဘၣ်ကူၣ်သ့အဒိၣ်အထီသ့ၣ်တဖၣ်သနာ်က့န့ၣ် လီၤကလီလီၤ. ပှၤဒ်သိး Stephen Hawking သ့ၣ်တဖၣ်န့ၣ် ပှၤလၢပှၤကူၣ်ဘၣ်ကူၣ်သ့ Einstein သ့ၣ်တဖၣ်န့ၣ် မ့ၢ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် သ့ၣ်ညါတၢ်အဒိၣ်အထီ တၢ်အဒိၣ်အယိာ်သ့ၣ်တဖၣ်အါမး, သနာ်က့န့ၣ် အဝဲတမ့ၢ်တသ့ၣ်ညါတၢ်ဘၣ်တ့ကစၢ်ယွၤ, လီၤတံၢ်လီၤဆဲးတသ့ၣ်ညါကစၢ်ယ့ၣ်ၡူးခရံာ်အဃိန့ၣ်ဒီး အဝဲတခါန့ၣ်မ့ၢ်တၢ်လၢလီၤသးအုးဒိၣ်မးန့ၣ်လီၤ. တဘျီညါန့ၣ်မ့ၢ်ဒၣ်ပတၢ်မၤလိလံာ်တၢ်စံၣ်တဲၤတဲလီၤတဘ့ၣ်န့ၣ်လီၤ. တမ့ၢ်ဒီးသုကွၢ်တ့ဒီးတၢ် ပမၤလိသကိးသ့လီၤ. တၢ်ဘျုးလီၤ.